လံာ်စီဆှံအဆၢဖိတဖၣ်ဘၣ်ဃးဒီး အဲၣ်လိာ်ကွံလိာ်သုသးတဂၤဒီးတဂၤတက့ၢ်. 1 ယိၤဟၣ်သိတၢ် အဆၢဒိၣ် 3 အဆၢဖိ 11, အဂ့ၢ်ဒ်အံၤ, တၢ်စံၣ်တဲၤတဲလီၤလၢပနၢ်ဟူလၢအခီၣ်ထံးလံၤလံၤန့ၣ် မ့ၢ်အအံၤ, ဒ်သိးပကအဲၣ်လိာ်ကွံလိာ်ပသးလီၤ. 1 သ့းစၤလနံ အဆၢဒိၣ် 4 အဆၢဖိ 9, မ့မ့ၢ်ဒီပုၢ်ဝဲၢ်အဲၣ်လိာ်အသးအဂ့ၢ်အကျိၤန့ၣ် ယကွဲးန့ၢ်သုအလီၢ်တအိၣ်ဘၣ်. အဂ့ၢ်ဒ်အံၤ, သုကစၣ်ဒၣ်သုဝဲ, သုဘၣ်တၢ်သိၣ်လိသုလၢယွၤဒ်သိးသုကအဲၣ်လိာ်ကွံလိာ်သုသးလီၤ. 1 ယိၤဟၣ်သိတၢ် အဆၢဒိၣ် 4 အဆၢဖိ 11, ပှၤလၢတၢ်အဲၣ်အီၤသ့ၣ်ဧၢ, ယွၤမ့ၢ်အဲၣ်ပှၤထဲထဲန့ၣ်ဒီး, ဂ့ၤလၢပအဲၣ်လိာ်ကွံလိာ်ပသးသကိးသကိးစ့ၢ်ကီးလီၤ. ယိၤဟၣ်အဆၢဒိၣ် 15 အဆၢဖိ 17, တၢ်တဖၣ်အံၤ ယမၤလိာ်သု, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးလီၤ. ရိမ့ၤအဆၢဒိၣ် 12 အဆၢဖိ 10, လၢဒီပုၢ်ဝဲၢ်အဲၣ်လိာ်ကွံလိာ်အသးန့ၣ်, အဲၣ်လိာ်ကွံလိာ်သုသးဒ်ဒီပုၢ်ဝဲၢ်တံၢ်တံၢ်အသိးန့ၣ်တက့ၢ်. လၢတၢ်ယူးယီၣ်န့ၣ်, လဲၤလၢညါလိာ်သုသးတက့ၢ်. ရိမ့ၤအဆၢဒိၣ် 13 အဆၢဖိ 8, သုတအိၣ်ဒီးသုကမၣ်လၢပှၤနီတဂၤတဂ့ၤ. အိၣ်ထဲတမံၤ လၢသုဘၣ်အဲၣ်လိာ်ကွံလိာ်သုသးတက့ၢ်. အဂ့ၢ်ဒ်အံၤ, ပှၤလၢအအဲၣ်ပှၤဂၤန့ၣ် မၤလၢထီၣ်ပှဲၤထီၣ်လံတၢ်သိၣ်တၢ်သီလံ. ယိၤဟၣ်အဆၢဒိၣ် 13 အဆၢဖိ 34, ယဟ့ၣ်သုလၢတၢ်မၤလိာ်အသီတထံၣ်, ဒ်သိးသုကအဲၣ်လိာ်ကွံလိာ်သုသးသကိးသကိး, ဒ်ယအဲၣ်သုအသိး, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးလီၤ. 1 ပ့းတရူးအဆၢဒိၣ် 1 အဆၢဖိ 22, မ့ၢ်သုမၤစီဆှံသုသးလၢသုစူၢ်တၢ်မ့ၢ်တၢ်တီလၢသးအဃိ ပၢၢ်လၢတၢ်အဲၣ်ဒီပုၢ်ဝဲၢ်နီၢ်နီၢ်သတးဒီး, မ်သုအဲၣ်လိာ်ကွံလိာ်သုသးလၢသုသးကဆှီသပှၢ်တၢၢ်တက့ၢ်. ယိၤဟၣ်အဆၢဒိၣ် 13 အဆၢဖိ 35, လၢတၢ်အံၤ, လၢသုအဲၣ်လိာ်ကွံလိာ်သုသးအဃိဒီး, ပှၤခဲလၢာ်ကသ့ၣ်ညါလၢသုမ့ၢ်ယပျဲၢ်ယဘီၣ်လီၤ. 1 ယိၤဟၣ်သိတၢ်အဆၢဒိၣ် 4 အဆၢဖိ 7, ပှၤလၢတၢ်အဲၣ်အီၤသ့ၣ်ဧၢ, မ်ပအဲၣ်လိာ်ကွံလိာ်ပသးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, ဒီးကယဲၢ်ပှၤလၢအအဲၣ်ဝဲတဂၤလၢ်လၢ်န့ၣ် အိၣ်ဖျဲၣ်လၢယွၤ, ဒီးသ့ၣ်ညါယွၤလီၤ. ယိၤဟၣ်အဆၢဒိၣ် 15 အဆၢဖိ 12, အဝဲအံၤမ့ၢ်ယတၢ်မၤလိာ်, လၢသုကအဲၣ်လိာ်ကွံလိာ်သုသးသကိးသကိး, ဒ်ယအဲၣ်သုအသိးန့ၣ်လီၤ. 2 ယိၤဟၣ်သိတၢ်အဆၢဒိၣ် 1 အဆၢဖိ 5, ဒီးခဲကနံၣ်အံၤ, နီၢ်ကိရံဧၢ, ယဃ့ကညးနၤ, တမ့ၢ်ဘၣ်ဒ်ယကွဲးတၢ်မၤလိာ်အသီအသိးဘၣ်. မ့ၢ်တၢ်လၢပန့ၢ်ဘၣ်လၢအခီၣ်ထံးန့ၣ်, လၢပကအဲၣ်လိာ်ကွံလိာ်ပသးလီၤ. 1 ယိၤဟၣ်သိတၢ်အဆၢဒိၣ် 3 အဆၢဖိ 23, ဒီးအတၢ်မၤလိာ်မ့ၢ်အအံၤ, ဒ်သိးပကစူၢ်က့ၤနာ်က့ၤအဖိခွါယ့ၣ်ၡူးခရံာ်အမံၤ, ဒီးအဲၣ်လိာ်ကွံလိာ်ပသးဒ်အဟ့ၣ်ပတၢ်မၤလိာ်အသိးန့ၣ်လီၤ. 1 သ့းစၤလနံအဆၢဒိၣ် 3 အဆၢဖိ 12, ဒီးမ်ကစၢ်ဒုးအါထီၣ်သုတၢ်အဲၣ်လိာ်ကွံလိာ်သုသး, ဒီးသုတၢ်အဲၣ်ပှၤခဲလၢာ်အဂီၢ်, လၢလၢပှဲၤပှဲၤ, ဒ်ပအဲၣ်အသိးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.